တရူးကၠီၤပံချိ, ဝံသးစူၤ တရူးပံချိ, ကွၢ်လီၤသးမဲာ်, ဆၢထၢၣ်ကွၢ်လီၤသးမဲာ်, နဘၣ်ကၠီၤထီၣ်အခီၣ်တပၤ ဝံၤဘျီန့ၣ် အခီပညီထဲလဲၤလိၤလီၤ. ဖီၣ်ဟုထီၣ် နပှၤတၢ်ခါန့ၣ် တယၤဘၣ်ထီၣ်လံနီၤ အဂီၤဖျါထီၣ်ကယီကယီလံ, အဂီၤဖျါထီၣ်ကယီကယီလံ. ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယအိၣ်ဒီးတၢ်ကစီၣ်လီၤဆီတစဲးဖိတခါ, လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်ဘၣ်တဘၣ် ပှၤကွၢ်တၢ်ဖိသ့ၣ်တဖၣ်တနီၤနီၤ မ့ၢ်အဝါသနာကအိၣ်က့ၤဧါ, ဘၣ်ထွဲဘၣ်ဃးလိာ်သးဒီး တၢ်ကစီၣ်လၢယကတဲပျးတခါအံၤန့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Thairath Online နီၤ အကွဲးလီၤဝဲဒၣ်ဖဲမဟါတနံၤဖဲ 8 4 2000 ဝံသးစူၤ 8 4 2022, တၢ်ဆၢကတီၢ်န့ၣ်ဒီး မုၢ်ဃ့ၢ်လီၤ 3 နၣ်ရံၣ်အမံးနံး 10, အဝဲကွဲးဝဲဒၣ် တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်တဲဝဲဒၣ်လၢ รายได้เดือนละแสน รับสมัครคนดูหนังโป๊ อยู่ที่ไหนบนโลกก็ทำได้ တဲဝဲဒၣ် တဲလၢပှၤကညီကျိာ်န့ၣ် တဲဝဲဒၣ်ဒ်အံၤ တၢ်ဟဲနုာ်တလါန့ၣ် တစှၤန့ၢ်ဒံးတကလီၢ်ဘၣ် တဲဝဲဒၣ်. တၢ်မၤတခါအိးထီၣ်ဝဲဒၣ်လၢကဲတၢ်မၤဘီၣ်သံဘီၣ်သိၣ်လီၤ တဲဝဲ, တလိၣ်လဲၤဖံးတလိၣ်လဲၤမၤလၢတၢ်ကိၢ်ကျါဘၣ်, တမ့ၢ်တၢ်ဖံးတၢ်မၤလၢကဘၣ်ဂဲၤလၢလီၢ်မံခိၣ်လီၢ်မံဒါကန့ၣ်ဒီး တမ့ၢ်ကံဘၣ်. တဲဝဲဒၣ်တၢ်မၤတခါအံၤန့ၣ် အဝဲဃုထၢထီၣ်ဝဲဒၣ်ပှၤလၢကကွၢ်ဝဲဒၣ်တၢ်ဂီၤမူ, တၢ်ဘ့ၣ်ဆံးအတၢ်ဂီၤမူန့ၣ်လီၤ. ဒီးစံးဝဲဒၣ်လၢနအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ဖဲလဲၣ်တတီၤလဲၣ်ဂ့ၤဂ့ၤ တၢ်ဖံးတၢ်မၤတခါအံၤ နမၤအီၤသ့န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး ပှၤလၢအတၢ်ဖံးတၢ်မၤမ့ၢ်တအိၣ်ဘၣ်ဒီး သုလူၤဃုသ့ၣ်ညါပၠးကွၢ်နီၤ ဘၣ်ဃးဒီးတၢ်ဖံးတၢ်မၤ special တခါအံၤ, တလါန့ၣ်န့ၢ်လၢကလီၢ်ညါ တဲဝဲဒၣ် လၢက့ယိၤမ့ၢ်နီၤ တလါတကလီၢ်လၢက့ယိၤ, ဒီးတလါတကလီၢ်လၢက့ယိၤဒုး နအိၣ်သ့နအီၣ်သ့ဝဲသုနီၤ, မ့ၢ်န့ၢ်တလါတကလီၢ်န့ၣ်ဒုးကနၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ် company နီၤ sex toy တခါ အဝဲဒၣ်အိးထီၣ်တူၢ်လိာ်ဝဲဒၣ်တၢ်မၤလၢပှၤကကွၢ်ဝဲဒၣ်တၢ်ဘ့ၣ်ဆံးအကါအံၤလီၤ တဲဝဲဒၣ်. ဒီးတၢ်မၤတခါအံၤန့ၣ် တမ့ၢ်လၢနတလိၣ်လဲၤစိာ်ထီၣ်လၢ ကီၢ်အမဲရကၤဘၣ် လၢကီၢ်လၢန့ၣ်ကီၢ်လၢအံၤဘၣ် နအိၣ်လၢနကစၢ်လီၢ်နကစၢ်ကျဲန့ၣ် တဲဝဲဒၣ် နမံနီၤလၢနလီၢ်မံခိၣ်ဒီးနမၤတၢ်သ့န့ၣ်လီၤ. ဒီးတၢ်ဟဲနုာ်န့ၣ် ဒ်သိးဒီးယတဲမုၢ်ကီးန့ၣ် တဲဝဲဒၣ် တလါန့ၣ် တစှၤန့ၢ်ဒံးတကလီၢ်ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ် ဆူမဲာ်ညါဒ်အံၤ, တဲဝဲဒၣ်ဖဲလါထီၣ် 8 သီ, ခီပညီဖဲမဟါတနံၤန့ၣ်ဒီး website တခါကိးဝဲဒၣ်လၢ Bad Bible, ပှၤလၢလဲၤဘျးဝဲဒၣ်ဒီး Bible တခါ ဘၣ်ဒိဆါတစဲးဖိ, website ကိးဝဲဒၣ်လၢ Bad Bible တခါန့ၣ်, ဒီးအဝဲဒၣ်မ့ၢ်ဝဲ company တခါ လၢအဝဲဆါဝဲဒၣ် sex toy ပှၤနီၢ်ဒိၣ်အတၢ်ဂဲၤလိာ်ကွဲတဲဝဲဒၣ်, ဝံၤဘျီန့ၣ်ဒီး တၢ်ပီးတၢ်လီသ့ၣ်တဖၣ် လၢပှၤဂဲၤဝဲဒၣ်လၢလီၢ်မံခိၣ်အပီးအလီသ့ၣ်တဖၣ်န့ၣ်, ဒီးယဆိကမိၣ်တၢ်တဲကန့ၣ်ဘျီဒုးသုတယာ်ကဘၣ်လီၤ, တလိၣ်လၢယကဘၣ်တဲပျးသုဒီးအက့ၣ်ဒီးအနၢၣ်ဒီးအကံၣ်ဒီးကွံာ်ဘၣ်, တၢ်လၢတၢ်လိာ်ကွဲလၢလီၢ်မံခိၣ်အတၢ်လိာ်ကွဲန့ၣ် ယဆိကမိၣ်တၢ်လၢသုကွၢ်လၢတၢ်ဂီၤမူပူၤဒုး သုကထံၣ်ဘၣ်လီၤ. ပှၤလၢအကွၢ်တၢ်ဂီၤမူဒ်အံၤမုာ်ဒ်အံၤကဲသ့ၣ်တဖၣ်န့ၣ် ယဆိကမိၣ်တၢ်လၢသ့ၣ်ညါဝဲဘျဲးဘျဲးဘျီးဘျီးလီၤတံၢ်လီၤဆဲးလံ, လၢယတချုးတဲဒံးဘၣ်န့ၣ် တယာ်ပာ်စၢၤဝဲဒၣ်ဘၣ်လံန့ၣ်လီၤ. တဲဝဲဒၣ် အဝဲအိးထီၣ်ဝဲဒၣ်လၢပှၤကနုာ်လီၤမၤတၢ်ကိးဝဲဒၣ် พนักงานชั่วคราว လီၤနီၤ, တမ့ၢ်လၢဘၣ်မၤတၢ်လီၤစိၤလီၤထီဘၣ်, မ့ၢ်ဒၣ်ပှၤမၤတၢ်တစိၢ်တလီၢ်အတၢ်ဖံးတၢ်မၤလီၤ. ဒီးအလီၢ်အလၤန့ၣ် ယိၤကိးဝဲဒၣ်လၢ หัวหน้าทีมวิจัยหนังโป๊ တဲဝဲဒၣ်, ကဲဝဲဒၣ်ပှၤလၢ research ဘၣ်ဃးဒီးအဝဲ တၢ်ဘ့ၣ်ဆံးအတၢ်ဂီၤမူအခိၣ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်ဝဲနမ့ၢ်ကနၣ်ဒီးကဲဒုး တမ့ၢ်တၢ်လၢအဘီၣ်တလီၢ်က့ဘၣ်နၤဧၢ, တၢ်လၢနကဲပှၤ research ပှၤဃိထံပှၤဃုသ့ၣ်ညါတၢ်အခိၣ်န့ၣ် တမ့ၢ်လၢပှၤဃိထံတၢ်ဂုၤတၢ်ဂၤဘၣ်, ဃိထံဘၣ်ဃးဒီးတၢ်ဘ့ၣ်ဆံးအကါအခိၣ်တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်ဒ်အံၤ, တၢ်ဂီၤ ဝံသးစူၤ တၢ်မၤလၢကဘၣ်မၤဝဲဒၣ်န့ၣ် ယိၤကွဲးဝဲဒၣ်ဒ်အံၤ, ทำหน้าที่รวบรวมข้อมูลจากการรับชมภาพยนตร์ผู้ใหญ่ အတၢ်မၤတိခိၣ်တခါန့ၣ် တဲဝဲဒၣ် အဝဲကဘၣ်မ့ၢ်ပှၤတဂၤလၢဃုသ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤ လၢပှၤလၢအကွၢ်တၢ်ဂီၤမူဒ်အံၤသ့ၣ်တဖၣ်န့ၣ် အဂ့ၢ်အကျိၤ ခီပညီန့ၣ်ဒီး ပစံးတၢ်န့ၣ်မ့ၢ်ဝဲဒၣ်တၢ်ဂီၤမူလၢ 18 နံၣ်ဆူအဖီခိၣ်သ့ၣ်တဖၣ်န့ၣ်, ဒ်အမ့ၢ်ဝဲဒၣ် တဲဝဲဒၣ် တၢ်အကွဲးသ့ၣ်တဖၣ်, ခီပညီန့ၣ် တၢ်လၢ လီၢ်မံခိၣ်အတၢ်ဟူးတၢ်ဂဲၤန့ၣ် အကွဲးသ့ၣ်တဖၣ်န့ၣ် အိၣ်အကွဲးရၤမး, လၢပှၤကညီကျိာ်န့ၣ် ကိးဝဲဒၣ်အကွဲးအိၣ်တဘျုးခါညါက့ၤ, အဃိသတးဒီးန့ၣ် တဲဝဲဒၣ်ကဘၣ်ဃုသ့ၣ်ညါဝဲဒၣ် အကွဲးသ့ၣ်တဖၣ်န့ၣ် မ့ၢ်အိၣ်ပှဲၤကွဲးလဲၤအိၣ်အဒံးလဲၤအကွဲးလဲၤ တၢ်တခါပှၤလၢအဟူးမုာ်သ့ၣ်တဖၣ်ဒီး ယဆိကမိၣ်ကမၤဝဲအကွဲးလၢာ်က့လီၤ. ဝံၤဘျီန့ၣ် တဲဝဲဒၣ် ဒီးကဘၣ်ဃုသ့ၣ်ညါကဒီးဝဲဒၣ်ဆူမဲာ်ညါတခါဒီးန့ၣ် တၢ်ဆၢကတီၢ်ဖဲလၢ အဝဲဒၣ်ပှၤပိာ်မုၣ်ဒီးပှၤပိာ်ခွါအတၢ်ဟူးတၢ်ဂဲၤလၢလီၢ်မံခိၣ်အဆၢကတီၢ်ခါန့ၣ် အခီပညီတဘျီန့ၣ် ကယံာ်ဝဲဒၣ်ပှဲၤပနံးလဲၣ်, တပနံး ခံပနံး သၢပနံး တုၤလၢမံးနံး 10 ဧါ တုၤလၢတခီနၣ်ရံၣ်ဧါ တုၤလၢတနၣ်ရံၣ်ဧါ, ဝံၤဘျီန့ၣ် တဲဝဲဒၣ် ယိၤကိးဝဲဒၣ် จำนวนครั้งในการถึงจุดสุดยอด တဲဝဲဒၣ်လၢ တုၤဘီတုၤမုၢ် ပှဲၤဘျီလဲၣ် တဲဝဲဒၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ တုၤဘီတုၤမုၢ်ပှဲၤဘျီလဲၣ်, တၢ်လၢတုၤဘီတုၤမုၢ်န့ၣ် ဒ်ဆိကမိၣ်လၢသုကသ့ၣ်ညါက့လီၤ. ဝံၤဘျီန့ၣ် တဲဝဲဒၣ်လၢ อัตราส่วนจำนวนนักแสดงชายและหญิง ဖဲအပှၤဂဲၤဒိအဆၢကတီၢ်ခါန့ၣ် တနီၤနီၤန့ၣ် တၢ်ဂီၤမူန့ၣ် တမ့ၢ်ထဲခံဂၤ ထဲမုၣ်တဂၤခွါတဂၤဘၣ်. ဘၣ်ဘျီဘျီန့ၣ်ဒီး မုၣ်ခံဂၤခွါခံဂၤ မုၣ်သၢဂၤခွါသၢဂၤ မုၣ်တဂၤခွါသၢဂၤ မုၣ်တဂၤခွါလွံၢ်ဂၤအိၣ်က့ၤ ဒ်န့ၣ်န့ၣ် တဲဝဲဒၣ်ကဘၣ်ဃုသ့ၣ်ညါဝဲဒၣ်စ့ၢ်ကီး. ဝံၤဘျီန့ၣ် สีผมและภาษาของนักแสดง အဝဲဒၣ်ပှၤလၢအဂဲၤဒိသ့ၣ်တဖၣ်န့ၣ် မုၣ်ဂဲၤဒိခွါဂဲၤဒိလၢလီၢ်မံခိၣ်အတၢ်ဂီၤမူသ့ၣ်တဖၣ်န့ၣ် အခိၣ်သၣ်ဃံအလွဲၢ် အလွဲၢ်သူဧါ အလွဲၢ်ဘီဧါ မ့တမ့ၢ်ဘၣ်ခီန့ၣ် အလွဲၢ်လၢအဂုၤအဂၤသ့ၣ်တဖၣ်ဧါ. ဝံၤဘျီန့ၣ် တၢ်ကတိၤလၢပှၤလၢအဂဲၤဒိသ့ၣ်တဖၣ်န့ၣ် သူဝဲဒၣ်တဲဝဲ အဃိသတးဒီးန့ၣ် တဲဝဲဒၣ်အဝဲအံၤ မ့ၢ်ဝဲဒၣ်ပှၤလၢက ဆှီၣ်ထီၣ်တၢ်မၤသ့ၣ်တဖၣ်န့ၣ် အတၢ်မၤလၢကဘၣ်မၤဝဲဒၣ်န့ၣ်လီၤ. နမ့ၢ်ကနၣ်ဒီးလၢအဂၤတကျိၤဒီး ဒုးတၢ်တမ့ၢ်လၢအကီက့ဘၣ်အံၤနီၤ တဲဝဲဒၣ်ဒ်န့ၣ် တမ့ၢ်တၢ်လၢအကီဘၣ် ဘၣ်ဆၣ်နာ်က့ဒီးန့ၣ်ဒီး နဘၣ်ဟ့ၣ်အီၤ ယိၤတဲဝဲ ข้อมูล မ့ၢ်နီၤ အဂ့ၢ်အကျိၤလၢနကွၢ်ဘၣ်သ့ၣ်တဖၣ်န့ၣ် နဘၣ်ဟ့ၣ်အီၤတၢ်စံးဆၢ မ့ၢ်ဘၣ်မ့ၢ်လီၤတံၢ်လီၤဆဲး ဒ်သိးဒီးအဝဲဒၣ်လိၣ်ဘၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် လၢတၢ်ဘူးတၢ်လဲတကပၤဒီး တၢ်ဘူးတၢ်လဲတကပၤန့ၣ် အဝဲတဲဝဲဒၣ်ဒ်အံၤ ယိၤတဲဝဲဒၣ် สำหรับตำแหน่งนี้จะได้รับค่าจ้างจำนวน 20 ดอลลาร์สหรัฐ หรือประมาณ 670 บาทต่อ 1 ชั่วโมง တဲဝဲဒၣ်ကဒိးန့ၢ်ဘၣ်ဝဲတၢ်ဘူးတၢ်လဲတနၣ်ရံၣ်န့ၣ် အ dollar 20 လီၤလၢဝဲဒၣ်လၢစ့ယိၤတနၣ်ရံၣ်န့ၣ် 670 တဲဝဲဒၣ်ဒ်န့ၣ် တနၣ်ရံၣ် 670 ဒုး နမ့ၢ်ဘၣ်မၤတၢ်လၢယိၤကိး နဘၣ်မၤခံသီညါနၤဧၢ ပှၤတဂၤ တၢ်တနံၤသၢပီၢ်ဒီးခံနံၤဃုပီၢ်လီၤဒီး ဃုပီၢ် ဃုပီၢ်ဘျဲၣ်နီၢ်ဆူညါတၢ်အံၤ အဃိသတးန့ၣ် တနၣ်ရံၣ်န့ၣ် တဲဝဲဒၣ် နကဒိးန့ၢ်ဘၣ်ဝဲတၢ်ဘူးတၢ်လဲန့ၣ် အ dollar 20 အဝဲန့ၣ်တနၣ်ရံၣ် အဃိသတးဒီးန့ၣ် တဲဝဲဒၣ်မ့ၢ်ဒွးလၢဒီတလါခီန့ၣ် နကဒိးန့ၢ်ဘၣ်ဝဲဒၣ် 3205 dollar သၢမၢခံပီၢ်န့ၣ် သၢမၢခံပီၢ်ယဲၢ်ဘးလၢ dollar တဲဝဲဒၣ် နမ့ၢ်ပာ်ဖှိၣ်ကဒါက့ၤလၢစ့ယိၤန့ၣ် နကန့ၢ်ဝဲဒၣ်တလါတကလီၢ်တဲာ်တနဲၣ်ညါန့ၣ်လီၤ. အဃိသတးဒီးအဝဲအံၤ မ့ၢ်ဝဲဒၣ်တၢ်ဘူးတၢ်လဲဖးဂ့ၤတခါညါ ပမ့ၢ်တဲလိၤလိၤ အဃိသတးဒီးန့ၣ် ဒ်သိးဒီးယတဲန့ၣ် ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ပှၤလၢဝါသနာအိၣ်သ့ၣ်တဖၣ်ဒီးသု လူၤဆှီၣ်ထီၣ်ကွၢ်တၢ်ဖံးတၢ်မၤတခါအံၤ ခီပညီပှၤလၢအတၢ်ဖံးတၢ်မၤတအိၣ်ဒံးဘၣ်သ့ၣ်တဖၣ် မ့မ့ၢ်ပှၤလၢအတၢ်ဖံးတၢ်မၤအိၣ်လံသ့ၣ်တဖၣ်န့ၣ်ဒီး ယဆိကမိၣ်သးဒီးသုမၤဒၣ်သုကစးတၢ်ဖံးတၢ်မၤခီ ပှၤလၢဃုတၢ်မၤတဘၣ်ဒံးဘၣ်သ့ၣ်တဖၣ် မ့တမ့ၢ်ဟီပှၤလၢအမၤတၢ်မၤတမုာ်ဘၣ်သ့ၣ်တဖၣ်န့ၣ်ဒီး မၤပၠးကွၢ်လၢအံၤတခါ ဘၣ်တဘၣ်တၢ်ကမုာ်ဘၣ်သုသ့ အဝဲန့ၣ်ဘၣ်ဃးဒီးတၢ်ဘူးတၢ်လဲ ဝံၤဘျီန့ၣ် ဘၣ်ဃးဒီးအဂုၤအဂၤ ဘၣ်ဃးဒီးပှၤလၢကနုာ်လီၤတၢ်ဖံးတၢ်မၤတခါအံၤ ပှၤလၢကဆှီၣ်ထီၣ်တၢ်ဖံးတၢ်မၤတခါအံၤ အသးနံၣ်န့ၣ် တဲဝဲဒၣ် ပာ်ပနီၣ်ဃာ်ဝဲဒၣ်လၢကဘၣ်အိၣ်ဝဲဒၣ် 21 နံၣ်ဆူအဖီခိၣ် တဲဝဲဒၣ်ဒ်န့ၣ် ယိၤတဲဝဲဒၣ်ဒ်အံၤ คุณสมบัติของผู้สมัครจะต้องมีอายุ 21 ปีขึ้นไป ไม่ว่าจะอยู่ที่ใดก็สามารถทำงานได้ နအိၣ်ဖဲလဲၣ်တတီၤလဲၣ်မ့ၢ်ဂ့ၤ လၢဟီၣ်ခိၣ်ဖျၢၣ်တဖျၢၣ်အံၤအဖီခိၣ်န့ၣ် နမၤတၢ်သ့လၢတၢ်လီၢ်ကိးပူၤဒဲးန့ၣ်လီၤ. เนื่องจากเป็นการทำงานจากที่บ้าน 100% တဲဝဲဒၣ်အကတၢၢ်န့ၣ် ကွဲးဝဲဒၣ်လၢ မ့ၢ်လၢတဲဝဲဒၣ်တၢ်မၤတခါအံၤန့ၣ် မ့ၢ်တၢ်မၤလၢ နကဘၣ်မၤအီၤလၢဟံၣ်ပူၤ မျးကယၤပှဲၤပှဲၤန့ၣ်လီၤ. 100% နတလိၣ်လဲၤထီၣ် နတလိၣ်လဲၤလီၤ နတလိၣ်စံၣ်ထီၣ်စံၣ်လီၤ ဒိးထီၣ်ဒိးကါဘၣ်ထီၣ်ဘၢၣ်စၢၤဘၣ်ဒိးလ့ၣ်မ့ၣ်အူအနီတမံၤဘၣ်. နတလိၣ်ပျံၤစနိလီၤဘၣ် နတလိၣ်ပျံၤမူခိၣ်စူၤဘၣ် နတလိၣ်ပျံၤတၢ်ကိၢ်ဘၣ် နအိၣ်လၢနကစၢ်ဒၢးန့ၣ်လီၤ. ဒီးန computer တဖျၢၣ် မ့တမ့ၢ်ဘၣ်ဃီဒီးန TV တဖျၢၣ်န့ၣ်ဒီး နအိးထီၣ်ကွၢ်လီၤ ဒ်သိးဒီးပှၤနဲၣ်လီၤနၤ တၢ်ဖံးတၢ်မၤသ့ၣ်တဖၣ်န့ၣ် နမၤအီၤသ့လၢဒၢးန့ၣ်လီၤ. အဝဲအံၤတၢ်ဖံးတၢ်မၤလီၤတိၢ်လီၤဆီကါအံၤဒီးအိၣ်က့ၤနၤ, တနၢ်ဟူတနၢ်ပှ့ၤဘၣ်နီတခီက့ၤဘၣ် ယဲတၢ်ဖံးတၢ်မၤကါအံၤမ့ၢ်အံၤ, မ့မ့ၢ်ယဲဒၣ်ဒုးဘၣ်ဒီးယမၤတပ့ၢ်ဘၣ်တၢ်ဖံးတၢ်မၤတခါအံၤတဲညီလိၤလိၤ, မ့ၢ်လၢပှၤတနီၤဂီၢ်ဒီး ယဆိကမိၣ်သးလၢ တၢ်ကဘၣ်အတီၤကအဲၣ်ဒိးဝဲဒၣ်ဒၣ်ခီ, အဃိသတးဒီးအဝဲအံၤဒီးကဲဝဲဒၣ် တၢ်ဖံးတၢ်မၤလၢအသီတကလုာ်ဒီး လၢယဟဲဒုးသ့ၣ်ညါ သမူသကိးသ့ၣ်တဖၣ် ပှၤလၢအဝါသနာ်အိၣ်မုၣ်မ့ၢ်ဂ့ၤ ခွါမ့ၢ်ဂ့ၤ တတဲဝဲဒၣ်ဘၣ်, ဘၣ်ဆၣ်နာ်က့ဒီး ကဘၣ်မ့ၢ်ပှၤလၢအသးနံၣ်အိၣ် 21 နံၣ်ဆူအဖီခိၣ်တဲဝဲဒၣ်ဒ်န့ၣ်, တလါန့ၣ် 32500 ဘး လၢအမဲရကၤ dollar, လၢစ့ယိၤဒုးတလါတကလီၢ်န့ၣ်လီၤ. ပှၤ မ့ၢ်စ့ယိၤတလါတကလီၢ်ဒုး နဟးစဲးဒၣ် ဆဲးကဖိသးလဲၣ်ကဝဲၢ်ဝဲန့ၣ်, ပှၤစံအိၣ်ဒီတဂၤညါတၢ်ဝဲန့ၣ် ပှၤတဂၤဧၢ, ပှၤမၤတၢ်တလါတကလီၢ်တအိၣ်, အိၣ်ဒုးကအိၣ်တနီၤလီၤ ယိၤကီၢ်ဆိကမိၣ်သးလၢဆိကမိၣ်သးလၢအိၣ်ဒီးအါဘၣ်ကန့ၣ်မ့ၢ်နီၤ. Okay, အဝဲန့ၣ်ဒီးမ့ၢ်ဝဲဒၣ် Thairath Online အတၢ်ကစီၣ် လၢဒုးသ့ၣ်ညါသမူသကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးတၢ်မၤလီၤဆီတခါ မၤလၢဒၢးပူၤသ့, မၤလၢတၢ်လီၢ်တတီၤလဲၤတတီၤလဲၤဂ့ၤသ့န့ၣ်လီၤ. ဒုးသ့ၣ်ညါသမူသကိးသ့ၣ်တဖၣ်ထဲအံၤလီၤ. တၢ်ဘျုး. အဝဲအံၤ မူခိၣ်ယတဲဘၣ်ဃးဒီးတၢ်ဖံးတၢ်မၤတခါ အဃိသတးဒီးန့ၣ် ယဆိကမိၣ်သးလၢယသကိးတဂၤဒီး အဝဲဒၣ် မ့ၢ်ဘၣ်ဃးဒီးပှၤကညီအကွဲးသ့ၣ်တဖၣ်န့ၣ်နီၤ လီမံခိၣ်အကွဲးသ့ၣ်တဖၣ်န့ၣ် လၢညါန့ၣ် ယနၢ်ဟူအဝဲတဲပျးက့ၤယၤတဘျုးဘျီညါ အဃိသတးန့ၣ် တဂီၤညါယကစးပျးကီးနၤတစဲးဖိ. ယနၢ်ဟူလၢနတဲပျးက့ၤယၤန့ၣ် တမ့ၢ်ဘၣ် အဝဲဒၣ်နတဲယၤလဲၣ် တၢ်ဒ်လဲၣ် တၢ်အုၣ်ဧါ မ့ၢ်ခဲဆီဖှံဧါ မ့ၢ်မတၤလဲၣ် နတဲပျးဝဲတစဲးဖိ. နၢ်ဟူဘၣ်တဲပျးဘၣ်ယဲလီၤ. တၢ်အုၣ်ကၠီဒံသၣ်, တၢ်အုၣ်ကၠီဒံသၣ်, တယူၤပှၢ်ဘ့သ့ၣ်သၣ်, တယူၤပှၢ်ဘ့သ့ၣ်သၣ်, တၢ်အုၣ်ကၠီဒံသၣ်, တၢ်ဝဲန့ၣ်ဒုးပှၤမ့ၢ်အိၣ်က့ဒီး စးလဲၤမုၣ်တဂၤ, တရူးပံချိ, ဝံၤဘျီမး, ခဲယူပှံ, ခဲယူပှံ, ပှၤတၢ်န့ၣ် တဘျုးကွဲးညါလံနီၤ, အိၣ်တ့ၢ်လၢနသးပ့ၤနီၣ် အိၣ်တ့ၢ်တကွဲးကွဲးလံယၤ, တဲတဘၣ်လၢၤဘၣ် လၢနမၤလံၤမၤလီၤန့ၣ် မ့ၢ်က့ၤဖဲလဲၣ်တကွဲးက့ၤလဲၣ်, တမၤနီတကွဲး, ဘၣ်နာ်အီၣ်နၤတၢ်ခီ, တဲပျးကွၢ်တၢ်မ့ၢ်တၢ်တီတံၢ်ဧါဒၣ်, လၢအမုာ်ဘၣ်နၤဒိၣ်ကတၢၢ်န့ၣ် မ့ၢ်က့ၤဖဲလဲၣ်တကွဲးလဲၣ်ဒၣ်, ပှၤတယၤဘၣ်ဘၣ်နၤ ပှၤအါဂၤမံၤ, ဒီးလၢနကစၢ်တၢ်လဲၤခီဖျိန့ၣ်မး, တဲဘူၣ်ဧါ နၢ်ဘူၣ်ယဘၣ်နၤတၢ်ခါန့ၣ်, တမ့ၢ်ဘၣ်တလိၣ်တဲခဲလၢာ်မး တဲညီဖဲတနီၤကန့ၣ်မး, ဘၣ်တနီၤနီၤမး တဲပျးဝဲ ပျးပျးဒီး, ပှၤကညီနာ်က့တၢ်ဆိကမိၣ်သးလၢ အတၢ်ကွဲးတအိၣ်ဘၣ်တမ့ၢ်ဘၣ် တၢ်အိၣ်ယံၤ, ပှၤကညီမ့ၢ်နၤတတဲဖျါတၢ်ဘၣ်, အက့လၢသ့ၣ်ညါအိၣ်မး, အဝဲ, တၢ်အုၣ်ကၠီဒံသၣ်, တၢ်အုၣ်ကၠီဒံသၣ်, တရူးပံချိ, တရူးပံချိဘၣ်တၢ်လၢချုးခံနီၤသး, လၢ ဆၢထၢၣ်ကပီၤဆၢထၢၣ်ယၤန့ၣ်မး ဆၢထၢၣ်ကပီၤဆၢထၢၣ် အဝဲကိးဒၣ်လၢ တရူးပံချိ, တရူးပံ, ဆၢထၢၣ်ကပီၤဆၢထၢၣ်, တၢ်န့ၣ်ကလဲၣ် ဘၣ်ကွၢ်လီၤမဲာ်မ့ၢ်ဘၣ်, ကွၢ်လီၤမဲာ်, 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 ကွၢ်လီၤမဲာ်န့ၣ်, ကွၢ်လီၤမဲာ်လၢဆၢထၢၣ်ဆၢတိဘၣ်ကဘၣ်နၤ, ဘၣ်ကၠီၤဘၣ်ကဲဘၣ်တဂၤ တဲဘူၣ်လီၤ, အဝဲပကကၠီၤမုၢ်အဂီၢ် ပကဒုးသ့ၣ်ညါတၢ်ပှၤကွၢ်တၢ်ဖိသ့ၣ်တဖၣ်, တရူးကၠီၤပံချိ, ဝံသးစူၤ တၢ်အုၣ် တရူးပံချိ, ကွၢ်လီၤသးမဲာ်, ဆၢထၢၣ်, ဆၢထၢၣ်ကွၢ်လီၤသးမဲာ်, နဘၣ်ကၠီၤထီၣ်အခီၣ်တပၤ ဝံၤဘျီန့ၣ် အခီပညီထဲလဲၣ်လိၤလီၤ, အဝဲဖီၣ်ဃုာ်ဒီး နပှၤတၢ်ခါန့ၣ် တယၤဘၣ်ထီၣ်လံနီၤ အဂီၤဖျါထီၣ်ကယီကယီလံ, အဂီၤဖျါထီၣ်ကယီကယီလံ, ဘၣ်ယၤနတဲမးညီနုၢ်ကဲ ဟ့ ပှၤတဲတၢ်ကဲန့ၣ်ဘၣ်, အဝဲန့ၣ်မ့ၢ်ဝဲဒၣ် တိခိၣ်တကွဲးနီၤ, အခီပညီ မကယတဲဘၣ်ဃးဒီးတၢ်ကၠီၤမုၢ်ဂၤ ကကန့ၣ်အဂ့ၢ်အကျိၤမးနီၤ, အဃိသတးန့ၣ်ဒီး ယဆိကမိၣ်သးလၢ တၢ်ဒ်အံၤဃီန့ၣ်ဒီး ပှၤကညီသ့ၣ်တဖၣ်န့ၣ် အတၢ်သ့တၢ်ဘၣ်အိၣ်, အိၣ်ဒီးအမံၤအသၣ်မုာ်နီၤလီၤ. ယကနၣ်ဒီးမုၢ်ကီၢ်န့ၣ် ကဲနတဲပျးကွၢ်ယၤမံၤတစဲးဖိကဒီး လၢနတိၢ်န့ၢ်ဖဲမုၢ်ကီၢ်န့ၣ်, လၢယတိၢ်န့ၢ်န့ၣ် တယူၤပှၢ်ဘ့သ့ၣ်သၣ်န့ၣ်, တယူၤပှၢ်ဘ့သ့ၣ်သၣ်, မုၢ်ကီၢ်တရူးပံချိ, ဘျီန့ၣ် ခဲယုၢ်ပှံၤ, တၢ်အုၣ်ကၠီဒံသၣ်, တၢ်အုၣ်ကွၢ်န့ၢ်ဖိသူၣ်, တၢ်အုၣ်ကွၢ်န့ၢ်ဂၤဖိသူၣ်ဒီး တၢ်အုၣ်တရူးဘၣ်ထီဒူအိၣ်ဒီဒူၣ်ဧါ, ပှၤဒ်ယၤတၢ်န့ၣ် ဒ်အါထီၣ်လုၢ်ထီၣ်ပှၤတဂၤဧၢ, ကစံၣ်လီၤယဲ, တဲလၢယမဲာ်ဆှးဒိၣ်မး, အဝဲန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ လၢနဒုးသ့ၣ်ညါပှၤ, ယဆိကမိၣ်သးလၢခံမး အဝဲကဘၣ်တဲဘၣ်ယၤအါထီၣ်ဒံး ဘၣ်ဃးဒီးတၢ်ဂ့ၢ်တၢ်ကျိၤတဂၤ ယဆိကမိၣ်သးလၢ အနီၢ်ကီၢ်န့ၣ် မ့ၢ်ပၢ်လၢစဲးလဲၤမုၣ်တဂၤဒုးဘၣ်ဒီး ပျးဒီးအကွဲးကဒိၣ်ကဲးဝဲ, တမ့ၢ်လၢကၠီၤမုၢ်ဂၤမးမး တမ့ၢ်လၢပမၢဘျံးဘျံးဘၣ် အိၣ်ဒၣ်တၢ်လၢပျးဒီးအဒိတၢ်လီၤန့ၣ်မး, ဒုးသ့ၣ်ညါပျး ဒီးတၢ်လီၤ ဒ်သိးဒီးပှၤကွၢ်တၢ်ဖိသ့ၣ်တဖၣ်န့ၣ် ကသ့ၣ်ညါဘၣ်တၢ်မး အီ တၢ်တကွဲးပှၤမၤဝဲဒၣ်ကအံၤမး, တၢ်တကွဲးန့ၣ် ပှၤမၤဝဲဒၣ်ကန့ၣ်မး ပိာ်ခွါကီးပိာ်ခွါပျးသ့မး နဘၣ်ကဲဝဲပျးတၢ်အဒိတၢ်လီၤကန့ၣ်မးနီၤ, တဘၣ်ကဘၣ်တၢ်မ့ၢ်ပှၤတဲပျးယၤ, မ့ၢ်မ့ၢ်မ့ၢ် တၢ်ဘျုးလီၤနီၤ, တၢ်ဘျုး တၢ်ဘျုး တၢ်ဘျုး.